အဆိကတၢၢ်သးခုစံးဘျုးကစၢ်ဒိၣ်မးမ့ၢ်နီၤ, အဂ့ၢ်ဒ်လဲၣ် ပန့ၢ်ထံၣ်လိာ်က့ၤသးလၢအိၣ်မူနံၤတၢ်မၤလိပူၤတဘျီကဒီးမ့ၢ်နီၤ, ဒီးအါန့ၢ်ဝဲန့ၣ် သးခုစံးဘျုးစ့ၢ်ကီးနသုဒိၣ်မးလၢ နသုဟဲမၤလိအိၣ်မူနံၤတၢ်မၤလိဒီး ဟဲဒိကနၣ်အိၣ်မူနံၤတၢ်မၤလိလၢပှၤမ့ၢ်နီၤ, ဒီးအိၣ်မူနံၤတၢ်မၤလိလၢပကမၤလိတနွံညါအခိၣ်တီန့ၣ် ကဲဝဲဒၣ် လံာ်စီဆှံအလီၢ်လံၤတကတြူၢ်အတၢ်မုၢ်လၢ်မ့ၢ်နီၤ, ပထံၣ်န့ၢ်ဖဲ October 15 သီဒီး တုၤလီၤလၢ 21 သီမ့ၢ်နီၤ, ဒီးပတၢ်မၤလိဒ်တုၤလီၤလၢတၢ်မၤလိလွံၢ်လံမ့ၢ်နီၤ, ဒီးလၢပကစးထီၣ်ဝဲဒၣ်ပတၢ်မၤလိန့ၣ် ပထံၣ်န့ၢ်လံာ်စီဆှံဖဲ ဧ့ၤဘြံၤခိၣ် 11 အဆၢဖိ 17 တုၤဖဲ 19 မ့ၢ်နီၤ, တဲပှၤ လၢတၢ်ဒး စီၤအၤဘြၤဟၣ်ဘၣ်တၢ်မၤကွၢ်အီၤဒီး ပာ်ထီၣ်စီၤအံၤစဲးလီၤ. ဒီးပှၤလၢအန့ၢ်ဘၣ်တၢ်စံးပာ်တဖၣ်န့ၣ် ပာ်ထီၣ်အဖိခွါတဂၤဃီလီၤ. ဒီးဆိကမိၣ်လၢ ယွၤကဒုးဂဲၤဆၢထၢၣ်က့ၤအီၤလၢတၢ်သံအပူၤသ့သတးဒီး, လၢန့ၣ်အဝဲန့ၣ်အပူၤ န့ၢ်ဘၣ်က့ၤအီၤလၢတၢ်အဒိအတဲာ်လီၤ. ပထံၣ်ဘၣ်ဖဲလၢ စီၤအၤဘြၤဟၣ်နာ်ဝဲဒၣ်လၢအဖိခွါမ့ၢ်သံဒၣ်လဲာ်န့ၣ် ကစၢ်ယွၤကဒုးဂဲၤဆၢထၢၣ်က့ၤအီၤမ့ၢ်နီၤ, ဒီးပထံၣ်ဘၣ်ဖဲမ့ၢ်နီၤ လၢလံာ်စီဆှံအလီၢ်လံၤတကတြူၢ်ပူၤဒၣ်လဲာ်န့ၣ် အဝဲသိၣ်လိပှၤဘၣ်ဃးဝဲဒၣ်လၢတၢ်သံအတၢ်သမူထီၣ်မ့ၢ်နီၤ, ဒီးတၢ်သမူထီၣ်ဝဲအံၤန့ၣ် မ့ၢ်တၢ်ဆၢကတီၢ်ဖဲကစၢ်ယွၤကဒုးဂဲၤဆၢထၢၣ် ပှၤလၢအပိာ်အခံလၢအတၢ်ဟဲက့ၤခံဘျီတဘျီခဲခဲမ့ၢ်နီၤ, အဃိန့ၣ် တၢ်သိၣ်လိအဝဲအံၤန့ၣ် အဝဲဟ့ၣ်ပှၤဘၣ်ဃးလၢတၢ်မုၢ်လၢ်မ့ၢ်နီၤ, အဃိန့ၣ် တနွံညါန့ၣ် ပကမၤလိဘၣ်ဃးဝဲဒၣ်လၢတၢ်မုၢ်လၢ်ဒီးအတၢ်သံတၢ်ဂဲၤဆၢထၢၣ်မ့ၢ်နီၤ လၢလံာ်စီဆှံပူၤ လံာ်စီဆှံအလီၢ်လံၤတကတြူၢ်အပူၤမ့ၢ်နီၤ, ဒီးပကမၤ ပကလဲၤကွၢ်ဝဲဖဲ ယိၤဘး ဒီးစံးထီၣ်ပတြၢၤ ဒီးဝံယၡါယၤ ဒီးဝံဒၤနံးယ့လး အတၢ်ကွဲးတနီၤမ့ၢ်နီၤ, ဖဲတချုးလၢပကလဲၤဒံးဆူညါ ပကဃ့ဘါထုကဖၣ်မ့ၢ်နီၤ, အိၣ်လၢမူခိၣ်ပၢ် စံးလီၤကစၢ်ဒိၣ်မး အဂ့ၢ်ဒ်လဲၣ် ပန့ၢ်ဘၣ်တၢ်ဆၢကတီၢ်လၢပကမၤလိနကလုၢ်ကထါန့ၣ်လီၤ. အဃိဒီးဝံသးစူၤအိၣ်ပှၤတဘျီညါအံၤ ပတၢ်မၤလိတဘျီညါအံၤ ပကနၢ်ပၢၢ်ဒီးပကနၢ်ပၢၢ်နကလုၢ်ကထါအါထီၣ်ဒီးသးမုၢ်စီဆှံကအိၣ်လၢ ပသးကံၢ်ပူၤတဂၤစုာ်စုာ်ဒီး သးမုၢ်စီဆှံကအိၣ်ဒီး သရၣ်သ့ၣ်တဖၣ်စ့ၢ်ကီးန့ၣ်တက့ၢ်. ခီဖျိကစၢ်ယ့ၣ်ၡူးခရံာ်မ့ၢ်တၢ်သးနၤလီၤ. အၤမ့ၣ်. ဒီးခဲကနံၣ်အံၤ ပကလဲၤဝဲဒၣ်လၢမုၢ်ခီၣ်ထံးနံၤတၢ်မၤလိမ့ၢ်နီၤ. ဂ့ၤလံ ခဲအံၤပကလဲၤဆူမုၢ်ခီၣ်ထံးနံၤတၢ်မၤလိ, တၢ်မၤလိအခိၣ်တီန့ၣ်မ့ၢ်ဝဲ ယမဲာ်ကထံၣ်ဘၣ်ယွၤ. လံာ်စီဆှံလၢပကထိၣ်သတြီၤန့ၣ် အိၣ်ဒၣ်ခံပတီၢ်, တပတီၢ်န့ၣ် ပထံၣ်န့ၢ်အီၤလၢယိၤဘးခိၣ် 19 ဆၢဖိ 25 တုၤလၢ 27, ဒီးလၢအဝဲတပတီၢ်န့ၣ် ယိၤဟၣ်ခိၣ် 1:18 ဒီး 1 တံၤမသ့းခိၣ် 6 ဆၢဖိ 16 န့ၣ်လီၤ. ယအဲၣ်ဒိးဖးဆူယဲ ယိၤဘးခိၣ် 19 ဆၢဖိ 25 တုၤလၢ 27, အဂ့ၢ်ဒ်အံၤ, ယသ့ၣ်ညါလၢ ယပှၤပှ့ၤက့ၤယၤတဂၤမူဝဲ, ဒီးလၢခံက့ၤန့ၣ် ကဂဲၤဆၢထၢၣ်လၢဟီၣ်ခိၣ်ချၢ, ဒီးလၢယဖံးအလီၢ်ခံန့ၣ် တၢ်မၤဟးဂီၤယညၣ်အံၤဘၣ်ဆၣ်ဒီး, ယကထံၣ်ဘၣ်ယွၤလၢယဖံးယညၣ်လီၤ. ယကလ့ၢ်တဖၣ်လၢာ်ဝဲလၢယသအိပူၤဘၣ်ဆၣ်ဒီး, ယကထံၣ်ဘၣ်အီၤလၢယဂီၢ်ဒၣ်ယဲ, ဒီးယမဲာ်ကထံၣ်ဘၣ်အီၤ, ဒီးတမ့ၢ်ဘၣ်ပှၤဂၤဘၣ်. ဒီးလံာ်စီဆှံလၢအဂၤတဆၢအံၤန့ၣ် ပကိးကွၢ်ဃီၤလၢ ယိၤဟၣ်ခိၣ် 1 ဆၢဖိ 18, ပှၤတထံၣ်ဘၣ်ယွၤနီတခီၣ်နီတဂၤဘၣ်, ဖိခွါတဂၤဃီအိၣ်လၢပၢ်အသးနါပှၢ်န့ၣ် လီၣ်ဖျါထီၣ်လံအီၤလံ. ဒီးလံာ်စီဆှံလၢအဂၤတဆၢအံၤန့ၣ် ပကိးကွၢ်ဃီၤဖဲ 1 တံၤမသ့းခိၣ် 6 ဆၢဖိ 16, ပှၤလၢအသံတသ့ဘၣ်တဂၤဃီ, လၢအအိၣ်ဝဲဆိးဝဲလၢတၢ်ကပီၤလၢ ပှၤသုးဘူးအသးဆူအအိၣ်တကဲဘၣ်, ပှၤလၢပှၤကညီတထံၣ်ဘၣ်နီတဂၤဘၣ်, ဒီးထံၣ်ဝဲတသ့ဘၣ် ကလီၣ်ဖျါထီၣ်လီၤ. အဝဲဒၣ်တၢ်လၤကပီၤ, တၢ်စိတၢ်ကမီၤ, မ်အအိၣ်ဒီးအီၤလီၤထူလီၤယိာ်တက့ၢ်. အၤမ့ၣ်. လံာ်စီဆှံခံပတီၢ်အံၤန့ၣ် အတဲတၢ်ဂ့ၢ်ဘၣ်ဃးဒီးယွၤလၢပထံၣ်အီၤတသ့ဘၣ်တဂၤန့ၣ်လီၤ. စီၤယိၤဘးအံၤန့ၣ် မုၢ်တနံၤန့ၣ် ယကထံၣ်ဘၣ်အီၤ, ယမ့ၢ်သံသနာ်က့န့ၣ်, လံာ်စီဆှံလၢအဝဲတပတီၢ်အံၤတဲဝဲဒၣ်န့ၣ် ယွၤန့ၣ်ပထံၣ်အီၤတသ့ဘၣ်, ဘၣ်ဆၣ်သနာ်က့အဖိခွါလီၣ်ဖျါထီၣ်အီၤ, စံးတၢ်န့ၣ် ကစၢ်ယ့ၣ်ၡူးခရံာ်ဟဲလီၣ်ဖျါထီၣ်အပၢ်အက့ၢ်အဂီၤန့ၣ်လီၤ. အပၢ်ကစၢ်န့ၣ်မၤသးဒ်လဲၣ်ဃီလဲၣ်န့ၣ် ကစၢ်ယ့ၣ်ၡူးခရံာ်ဟဲလီၣ်ဖျါထီၣ်, ဒီးလၢ 1 တံၤမသ့းအံၤန့ၣ် ပာ်ဖျါထီၣ်ဝဲဒၣ်လၢ ယွၤကလီၣ်ဖျါထီၣ်အသးခီဖျိကစၢ်ယ့ၣ်ၡူးခရံာ်န့ၣ်လီၤ. ပကလဲၤဆူတၢ်မၤလိအပူၤ လၢတနံၤညါအဂီၢ်န့ၣ် တၢ်မၤလိစးထီၣ်ဝဲဒၣ်ဒ်လဲၣ်ဃီလဲၣ်န့ၣ်, တၢ်အိၣ်မူအံၤတတီတလိၤဘၣ်. လၢကလီၤဝါကျိာ်န့ၣ် life is unfair. ဘၣ်မနုၤဃိလဲၣ်န့ၣ် ပှၤအဂ့ၤဘၣ်နးဘၣ်ဖှီၣ် ဒီးပှၤတသီတလိၤဘၣ် ဘီၣ်ထီၣ်ညီထီၣ်ဝဲဒၣ်န့ၣ်လီၤ. မ့ၢ်ကွၢ်ဃီၤဖဲစံးထီၣ်ပတြၢၤခိၣ် 73 အဆၢဖိ 12 တုၤလၢ 17, ဒီးမၤလကံခိၣ် 3 အဆၢဖိ 14 တုၤလၢ 18 န့ၣ် ပကထံၣ်ဘၣ်ဖဲဖဲန့ၣ်, ဒီးတၢ်မၤလိဟ့ၣ်ပှၤတၢ်အဒိတခါ, အကဲဝဲဒၣ်စီၤယိၤဘးအဒိလီၤ. ပမ့ၢ်ကွၢ်ဖဲယိၤဘးခိၣ် 1 ဆၢဖိ 1 န့ၣ် စီၤယိၤဘးမ့ၢ်ပှၤတဂၤလၢအလၢအပှဲၤအတီအလိၤဒီးအပျံၤယွၤ, ဒီးဟးဆှဲးတၢ်အၢန့ၣ်လီၤ. ဒီးဖဲဖဲအံၤန့ၣ် ယွၤဒီးမုၣ်ကီၤလံၢ်အတၢ်ထီဒါလိာ်သးအိၣ်ဒီး, ယွၤတဲဝဲဒၣ် နထံၣ်စီၤယိၤဘးဧါ, ပှၤတီပှၤလိၤ, နီၢ်သးတီဒီးယၤ. မုၣ်ကီၤလံၢ်အီၤတဲဝဲဒၣ် ခီဖျိလၢနဆိၣ်ဂ့ၤအီၤအဃိန့ၣ် အတီအလိၤဒီးနၤလီၤ. နမ့ၢ်မၤနးအီၤန့ၣ် အသးတတီဒီးနၤလၢၤဘၣ်. ဒီးယွၤဟ့ၣ်မုၣ်ကီၤလံၢ်ခွဲးလၢကမၤကွၢ်စီၤယိၤဘးန့ၣ်လီၤ. ပမ့ၢ်ကွၢ်ဖဲယိၤဘးခိၣ် 2 ဆၢဖိ 1 တုၤလၢ 8 န့ၣ်, မုၣ်ကီၤလံၢ်မၤနးအီၤ အနီၢ်ခိဒီတဂၤလၢၤန့ၣ် တူၢ်ဘၣ်ဝဲဒၣ်တၢ်ဝ့ ဆါဒီတဂၤလၢၤလီၤ. စးလၢအခိၣ်တုၤလၢခီၣ်နၢ်ကၠီၤန့ၣ်လီၤ. ဒီးဖဲယိၤဘးအခိၣ် 1 အဆၢဖိ 13 တုၤလၢ 17 န့ၣ် စုလီၢ်ခီၣ်ခိၣ်, ဆၣ်ဖိကီၢ်ဖိစုလီၢ်ခီၣ်ခိၣ် ဟးဂီၤဝဲဒၣ်, ပှၤဟံးကွံာ်ဝဲဒၣ်, ဒုၣ်ဒါသ့ၣ်တဖၣ်ဟံးကွံာ်ဝဲဒၣ်န့ၣ်လီၤ. ယိၤဘးအခိၣ် 1 အဆၢဖိ 16 ဒီး 18 န့ၣ် ဘၣ်ဃးဒီးအဟံၣ်ဒူၣ်အပူၤ, အခ့အပှၤပၢ်က့ၤ, ဒီးအဖိပၢ်က့ၤ သံဝဲဒၣ်န့ၣ်လီၤ. ဒီးပမ့ၢ်ကွၢ်ဒီးလၢ ယိၤဘးအခိၣ် 4, 5, ယိၤဘးအခိၣ် 8 ဒီး 11 န့ၣ်, ဖဲအံၤန့ၣ် အသမူသကိးသ့ၣ်တဖၣ်စံးအၢစံးသီလီၤ. တဲဝဲဒၣ်ဒ်လဲၣ်ဃီလဲၣ်န့ၣ်, နမၤတၢ်ကမၣ် ဒီးနတသ့ၣ်နီၣ်ပီၢ်ယၢ်လီၤက့ၤသးဘၣ်အဃိန့ၣ် နဒိးန့ၢ်ဘၣ်တၢ်စံၣ်ညီၣ်ကဲကဲအံၤလီၤ. အခီပညီန့ၣ် အဝဲသ့ၣ်စံးအၢစံးသီဝဲဒၣ် ဒီးပာ်ဒ့ၣ်ပာ်ကမၣ်လၢစီၤယိၤဘးအလိၤန့ၣ်လီၤ. ဒီးမ့မ့ၢ်ကွၢ်ဃီၤလၢယိၤဘးအခိၣ် 2 အဆၢဖိ 9 န့ၣ် အကစၢ်အမါဒၣ်လဲာ်န့ၣ် စံးဝဲဒၣ်ဒ်လဲၣ်ဃီလဲၣ်န့ၣ်, နဟံးဃာ်ဒံးနသးအလၢအပှဲၤဒံးဧါ, ဆိၣ်ယွၤဒီးသံတက့ၢ်. အမါတဲအီၤလၢ ဆိၣ်နယွၤဒီးသံက့ၤတက့ၢ် တဲဝဲဒၣ်. တၢ်ထီဒုၣ်ထီဒါလိာ်သးလၢယွၤဒီးမုၣ်ကီၤလံၢ်အတၢ်ဂ့ၢ်တခါအံၤန့ၣ် စီၤယိၤဘးတသ့ၣ်ညါဝဲဒၣ်ဘၣ်. ခီဖျိလၢအတူၢ်ဘၣ်တၢ်နးနးဖှီၣ်ဖှီၣ်အဃိန့ၣ်ဒီး တဲဝဲဒၣ်ဒ်လဲၣ်ဃီလဲၣ်န့ၣ် ယမ့ၢ်သံကဂ့ၤလီၤ. ပထံၣ်န့ၢ်အီၤလၢယိၤဘးအခိၣ် 3 အဆၢဖိ 1 တုၤလၢ 26 န့ၣ်, ယမ့ၢ်တအိၣ်ဖျဲၣ်ဘၣ်န့ၣ် ကဂ့ၤလၢယဂီၢ်လီၤ. ဘၣ်မနုၤအဃိလဲၣ်န့ၣ် ယတူၢ်ဘၣ်တၢ်သ့ၣ်တဖၣ်အံၤနးဒိၣ်မး. ဘၣ်ဆၣ်သနာ်က့န့ၣ် စီၤယိၤဘးပာ်ဖျါထီၣ်ဝဲဒၣ်အတၢ်စူၢ်တၢ်နာ်လၢယွၤအဖီခိၣ်လီၤ. ဂ့ၤဒိၣ်မးတၢ်တခါအံၤ. ပမ့ၢ်ကွၢ်ဃီၤဖဲယိၤဘးအခိၣ် 13 အဆၢဖိ 15 န့ၣ်, ကွၢ်ကွၢ်, ကမၤသံဒၣ်ဝဲယၤ, အခီပညီန့ၣ် ယွၤမ့ၢ်မၤသံယၤဒၣ်ဝဲနာ်က့န့ၣ်, ဘၣ်ဆၣ်ဒီးယကသတံၢ်သန့ၤယသးလၢအီၤလီၤ. ယွၤမ့ၢ်မၤသံယၤသနာ်က့ ယကနာ်အီၤလီၤ. ပမ့ၢ်လၢကျိာ်ဝါတၢ်ကတိၤန့ၣ် စံးဝဲဒၣ်လၢ trust, နာ်အီၤ, အးလီၤသးလၢအစုပူၤလၢာ်လၢာ်ဆ့ဆ့န့ၣ်လီၤ. တၢ်ကတိၤလၢအမ့ၢ်ဝဲဒၣ်တၢ်သံတခါအံၤန့ၣ် တမ့ၢ်လၢတၢ်အကတၢၢ်ဘၣ်, စီၤယိၤဘးနၢ်ပၢၢ်ဝဲဒၣ်န့ၣ်လီၤ. ဒီးသ့ၣ်ညါဝဲဒၣ်လၢ မုၢ်တနံၤန့ၣ် အကဂဲၤဆၢထၢၣ်သမူထီၣ်က့ၤ, ပှၤလၢဟဲလီၤအုၣ်က့ၤခီၣ်က့ၤအီၤတဂၤအံၤန့ၣ် ကတူၢ်သံသးလၢအဂီၢ်, ဒီးကဂဲၤဆၢထၢၣ်သမူထီၣ်က့ၤ ကမၤတၢ်သံ, ဒီးအီၤနာ်က့န့ၣ် ခီဖျိလၢပှၤလၢဟဲအုၣ်က့ၤခီၣ်က့ၤအီၤတဂၤအံၤ မၤနၢၤတၢ်သံအဃိန့ၣ်ဒီး အဝဲနာ်က့ကဂဲၤဆၢထၢၣ်သမူထီၣ်က့ၤ ဒီးကန့ၢ်ဘၣ်တၢ်အမူန့ၣ်လီၤ. ဖဲအံၤန့ၣ် မ့ၢ်ကွၢ်ဃီၤလၢ SDA Bible Commentary Volume နီၣ်ဂံၢ် 3 ဒီး ကဘျံးပၤ 549 န့ၣ် စံးဝဲဒၣ်လၢ တၢ်အံၤမ့ၢ်တၢ်ဂဲၤထၢၣ်သမူထီၣ်က့ၤအတၢ်ကွၢ်စိတဖျးဖိလၢအတကမၣ်တခါဘၣ်န့ၣ်လီၤ. ပမ့ၢ်နာ်ဒ်န့ၣ်ဒီး တၢ်တခါအံၤအတကမၣ်ဘၣ်. ကွၢ်ကဒါအံၤစီၤယိၤဘးအတၢ်အိၣ်မူန့ၣ် ပှဲၤဝဲဒၣ်ဒီးတၢ်သူၣ်အုးသးအုး, နီၢ်ခိ, ဘၣ်ဒိ, ဝံၤဘျီန့ၣ် အစံးဘီယ့ၣ်ဘၣ်ဒိ, ဝံၤဘျီန့ၣ် အဖိသ့ၣ်တဖၣ်ဘၣ်သံကွံာ်, အခ့အပှၤသံကွံာ်, ဝံၤဘျီန့ၣ် အသမူသကိး စံးအၢစံးသီ အမါဒၣ်လဲာ်န့ၣ် အဲၣ်ဒိးဝဲဒၣ်လၢအကညိကွံာ်အတၢ်စူၢ်တၢ်နာ်န့ၣ်လီၤ. ဘၣ်ဆၣ်သနာ်က့န့ၣ် အဝဲတညိကွံာ်ယွၤဘၣ်, အိၣ်တီအိၣ်လိၤဒီးယွၤန့ၣ်လီၤ. ဒီးအနာ်ဝဲသပှၢ်တၢၢ်လၢ အမ့ၢ်သံလၢယွၤအပူၤန့ၣ် မုၢ်တနံၤန့ၣ် အကဂဲၤဆၢထၢၣ်သမူထီၣ်က့ၤန့ၣ်လီၤ. တၢ်မၤလိတနံၤညါအံၤ အဟ့ၣ်ဝဲတၢ်အဒိလၢအဂၤတခါအံၤ အကဲဝဲဒၣ်နီၢ်မၤသး, စီၤလၤစရူးအနီၢ်နီၢ်မၤသး. ဒီးဖဲဖဲအံၤန့ၣ် စီၤလၤစရူးန့ၣ်သံကွံာ် ဒီးကစၢ်ယ့ၣ်ၡူးခရံာ်လဲၤတုၤဘျီန့ၣ် ကစၢ်ယ့ၣ်ၡူးခရံာ်တဲဝဲဒၣ်လၢနဒ့ဖိန့ၣ် တသံဘၣ်, အမံလီၤ. ဒီးဖဲဖဲန့ၣ်နီၢ်မၤသးတဲဝဲဒၣ်ဒ်လဲၣ်ဃီလဲၣ်န့ၣ် မ့ၢ် အလီၤဂာ်ဒ်သိးမံလီၤ. ဘၣ်ဆၣ်သနာ်က့ မုၢ်တနံၤန့ၣ် အကဂဲၤဆၢထၢၣ်သမူထီၣ်က့ၤ အဝဲနာ်ဝဲဒၣ်လၢမုၢ်တနံၤလၢကစၢ်ယ့ၣ်ၡူးခရံာ်ဟဲလီၤခံဘျီတဘျီမ့ၢ်နီၤ အဝဲကွၢ်ဆူဝဲဒၣ်လၢန့ၣ်မး, ပှၤလၢအနာ်က့ၤကစၢ်ယ့ၣ်ၡူးခရံာ်သ့ၣ်တဖၣ်န့ၣ် ကဂဲၤဆၢထၢၣ်သမူထီၣ်က့ၤလီၤ. ဘၣ်ဆၣ်သနာ်က့ ဖဲဖဲကစၢ်ယ့ၣ်ၡူးခရံာ်အိၣ်ဖဲဖဲန့ၣ်အဃိန့ၣ်ဒီး မၤသမူထီၣ်က့ၤဝဲဒၣ် စီၤလၤစရူးန့ၣ်လီၤ. ဒီးဖဲဖဲအံၤန့ၣ် နီၢ်မၤသးအတၢ်စူၢ်တၢ်နာ်ဒီးစီၤယိၤဘးအတၢ်စူၢ်တၢ်နာ်တခါအံၤန့ၣ် အဝဲသ့ၣ်တၢ်စူၢ်တၢ်နာ်န့ၣ် ဒ်သိးလိာ်သးလီၤ. အဝဲသ့ၣ်မုၢ်လၢ်ကွၢ်ဆူဝဲဒၣ်လၢမုၢ်တနံၤန့ၣ် ပှၤတီပှၤလိၤသ့ၣ်တဖၣ်န့ၣ် ကဂဲၤဆၢထၢၣ်သမူထီၣ်က့ၤ, ပှၤလၢအနာ်ယွၤသ့ၣ်တဖၣ်န့ၣ် ကဂဲၤဆၢထၢၣ်သမူထီၣ်က့ၤန့ၣ်လီၤ. တၢ်မၤလိတနံၤညါအံၤ ဟ့ၣ်ဝဲတၢ်သံကွၢ်တဖျၢၣ်အံၤ စံးဝဲဒၣ်ဒ်လဲၣ်ဃီလဲၣ်န့ၣ်, ပကမၤလိနာ်န့ၢ်ယွၤ ကသ့ဝဲလၢသးသမူအတၢ်တူၢ်ဘၣ်ခီၣ်ဘၣ် တၢ်လၢအတတီတလိၤဒီး လၢအဆူၣ်ဒိၣ်မးအပူၤဒၣ်လဲာ်န့ၣ်ဒ်လဲၣ်. လၢပတၢ်တူၢ်ဘၣ်နးနးကလဲာ်အပူၤအံၤန့ၣ် ပသ့ၣ်ညါလီၤ. အတ fair ဘၣ်မ့ၢ်နီၤ, အတတီတလိၤဘၣ်, ပသ့ၣ်ညါလံ. လၢတၢ်သ့ၣ်တဖၣ်အံၤအဖီခိၣ်န့ၣ် ပနာ်ယွၤကသ့ဒ်လဲၣ်ဃီလဲၣ်. ဒီးခဲကနံၣ်ပကလဲၤဆူမုၢ်ခံနံၤတၢ်မၤလိမ့ၢ်နီၤ, အခိၣ်တီန့ၣ်လၢဘျုးပူၤအစိကမီၤအပူၤမ့ၢ်နီၤ, ပထံၣ်နီၤဖဲ October 17 သီနီၤ. ဒီးပမ့ၢ်ကွၢ်ဖဲစံးထီၣ်ပတြၢၤအခိၣ် 49 အဆၢဖိ 15, ဒီးစံးထီၣ်ပတြၢၤအခိၣ် 49 အဆၢဖိ 6 တုၤဖဲ 14 မ့ၢ်နီၤ, တၢ်မနုၤတခါမၤလီၤတံၢ်ဒီးပှၤကွဲးထါစံးထီၣ်ပတြၢၤလၢအလီၤတံၢ်ဝဲဒၣ်လၢကစၢ်ယွၤကဒုးဂဲၤဆၢထၢၣ်က့ၤအီၤလၢမုၢ်နံၤလၢအလီၢ်ခံကတၢၢ် ဖဲပမ့ၢ်ထိၣ်သတြီၤဝဲဒၣ်လၢပှၤလၢအဘၣ်တၢ်မၤဟးဂီၤအီၤလၢအတၢ်အုၣ်ကီၤအသး အလီၤတံၢ်လၢတအိၣ်လၢအသ့ၣ်ဂီၢ်ဘၣ်မ့ၢ်နီၤ. ဒီးပမ့ၢ်ကွၢ်ဖဲ စံးထီၣ်ပတြၢၤအခိၣ် 49 အဆၢဖိ 6 ဖဲဖဲမ့ၢ်နီၤ, ပှၤလၢအသန့ၤအသးလၢအစုလီၢ်အခီၣ်ခိၣ်, ဒီးပာ်ကဖိသးလၢအတၢ်ထူးတၢ်တီၤန့ၣ် ပထံၣ်ဘၣ်ဝဲဒၣ်လၢအကဲဝဲဒၣ်ပှၤဟးဂီၤဖိမ့ၢ်နီၤ. အဝဲသ့ၣ်တဖၣ်န့ၣ် အိၣ်မူထဲဒၣ်လၢ အကကဲဒိၣ်ထီၣ် ဒီးကဘၣ်တၢ်စံးထီၣ်ပတြၢၤအဝဲသ့ၣ်မ့ၢ်နီၤ. အဝဲသ့ၣ်အိၣ်မူဒ်သိးလၢအဟံၣ်အဃီဒီးအလၤကပီၤသ့ၣ်တဖၣ်န့ၣ် အိၣ်ဝဲဒၣ်လီၤစိၤလီၤထီအသိးမ့ၢ်နီၤ. ပထံၣ်ဝဲဖဲစံးထီၣ်ပတြၢၤခိၣ် 49 အဆၢဖိ 11, 17 ဒီး 18 မ့ၢ်နီၤ. ဘၣ်ဆၣ်ပှၤသ့ၣ်တဖၣ်န့ၣ်န့ၣ် အဝဲသ့ၣ်သးပ့ၤနီၣ်ဝဲဒၣ်လၢအလၤကပီၤဒီးအသးသမူန့ၣ် ကကတၢၢ်မ့ၢ်နီၤ. ဒီးအဝဲသ့ၣ်တဖၣ်န့ၣ် ကသံဝဲဒၣ်ဒ်သိးလၢဆၣ်ဖိကီၢ်ဖိအသိးန့ၣ် အဝဲသ့ၣ်သးပ့ၤနီၣ်ဝဲဒၣ်မ့ၢ်နီၤ. ပမ့ၢ်ကွၢ်ဖဲအဆၢဖိ 12 မ့ၢ်နီၤ. ပမ့ၢ်ကွၢ်ဝဲဖဲအဆၢဖိ 14 န့ၣ် အဝဲသ့ၣ်အတၢ်ဃံတၢ်လၤသ့ၣ်တဖၣ်န့ၣ် ကအုၣ်ကကျၣ် ဒီးကလီၤညွံးလီၤဘဲဝဲဖဲ တၢ်သွၣ်ခိၣ်အပူၤလီၤမ့ၢ်နီၤ. ဒီးစီၤယိၤဘးတဲစ့ၢ်ကီးတၢ်တမံၤဃီဝဲဖဲ ယိၤဘးခိၣ် 1 အဆၢဖိ 21 ဖဲအံၤမ့ၢ်နီၤ. စီၤယိၤဘးတဲဝဲဒၣ်လၢ ယဟဲထီၣ်လၢယမိၢ်အဒၢလီၢ်ပူၤန့ၣ် ယအိၣ်ဘ့ၣ်စ့, ဒီးအိၣ်ဘ့ၣ်စ့န့ၣ်ယကက့ၤမ့ၢ်နီၤ. ဒီးမ့ၢ်ကွၢ်ဖဲ 1 တံၤမသ့းခိၣ် 6 အဆၢဖိ 7 စ့ၢ်ကီး တဲတၢ်တမံၤဃီမ့ၢ်နီၤ. ဒီးဖဲပထံၣ်ဘၣ်ဝဲဒၣ်လၢ ပှၤဟးဂီၤဖိမ့ၢ်ဂ့ၤ ပှၤကူၣ်တၢ်သ့မ့ၢ်ဂ့ၤန့ၣ် အဝဲသ့ၣ်ကသံဒ်သိးသိးလီၤမ့ၢ်နီၤ. အဝဲသ့ၣ်တဖၣ်န့ၣ် ကပာ်တ့ၢ်ဝဲဒၣ်အစုလီၢ်ခီၣ်ခိၣ်ဆူပှၤအဂၤမ့ၢ်နီၤ. ပမ့ၢ်ကွၢ်ဖဲအဆၢဖိ 10 န့ၣ်မ့ၢ်နီၤ. တၢ်မ့ၢ်သးတၢ်လီၤဆီဝဲဖဲဟီန့ၣ် ပှၤလၢ ပှၤဟးဂီၤဖိသ့ၣ်တဖၣ်န့ၣ်န့ၣ် အသံဒီးအတၢ်မုၢ်လၢ်တအိၣ်ဘၣ်မ့ၢ်နီၤ. အဝဲသ့ၣ်အိၣ်မူ ဖဲအတၢ်အိၣ်မူအဝဲအံၤအဖီခိၣ်လီၤမ့ၢ်နီၤ. အဝဲသ့ၣ်ဂုာ်ကျဲးစၢးဃုဒီးဒိးသန့ၤအသးလၢ အတၢ်ထူးတၢ်တီၤအဖီခိၣ် ဒီးလၢအတၢ်မၤနၢၤအဖီခိၣ်မ့ၢ်နီၤ. ဒီးပမ့ၢ်ကွၢ်လၢပှၤကူၣ်ဘၣ်ကူၣ်သ့တခီဟီဒုန့ၣ် အဝဲသ့ၣ်တဖၣ်န့ၣ်န့ၣ် အတၢ်အိၣ်မူန့ၣ် အဝဲသ့ၣ်ကွၢ်ကၠိဃီၤတၢ်ဆူယံၤန့ၢ်တၢ်အဝဲအံၤဒံးမ့ၢ်နီၤ. တမ့ၢ်ကနၣ်ဖဲဟီၣ်ခိၣ်ဝဲအံၤဘၣ်, အဝဲသ့ၣ်ကွၢ်ကၠိဃီၤတၢ်ဆူ ခိၣ်ဖးလၢ အိၣ်ဝဲဒၣ်ဒီးအလၤကပီၤလၢကစၢ်ယွၤပာ်ဃာ်ဝဲဒၣ်လၢအဝဲသ့ၣ်အဂီၢ်မ့ၢ်နီၤ. ဒီးအဝဲသ့ၣ်တဖၣ်န့ၣ်နာ်ဝဲဒၣ်လၢကစၢ်ယွၤကဒုးသမူထီၣ်က့ၤအဝဲသ့ၣ်မ့ၢ်နီၤ. ပထံၣ်ဝဲဖဲ စံးထီၣ်ပတြၢၤခိၣ် 49 အဆၢဖိ 15 မ့ၢ်နီၤ, ဖဲအတဲလၢ မ့မ့ၢ်ကပှ့ၤက့ၤယသးလၢပျုၤအစုပူၤ, အဂ့ၢ်ဒ်အံၤ, ကတူၢ်လိာ်ယၤလီၤ. လံာ်စီဆှံတတဲပှၤလၢဖဲပမ့ၢ်သံန့ၣ် ပတက့ၤထီၣ်ဆူမူခိၣ်တဘျီဃီဘၣ်မ့ၢ်နီၤ. ထါစံးထီၣ်ပတြၢၤတဲပှၤမ့ၢ်နီၤ, ဖဲပမ့ၢ်သံန့ၣ် ပတအိၣ်စ့ၢ်ကီးဝဲဒၣ်ဖဲတၢ်သွၣ်ခိၣ်ပူၤလီၤထူလီၤယိာ်စ့ၢ်ကီးဘၣ်. အကဲဝဲဒၣ်တၢ်ဆၢကတီၢ်ကဟဲဝဲဒၣ်လၢကစၢ်ယွၤန့ၣ် ကဟဲအုၣ်က့ၤခီၣ်က့ၤပှၤလၢတၢ်သံအပူၤဒီးကက့ၤဆူးထီၣ်ပှၤဆူမူခိၣ်မ့ၢ်နီၤ. အဃိန့ၣ်မ့ၢ်နီၤ, တၢ်လီၤတံၢ်အဝဲအံၤန့ၣ် ပာ်ဖျါထီၣ်န့ၢ်ပှၤ, ဒီးတၢ်သမူထီၣ်အဝဲအံၤမ့ၢ်နီၤ, ဟ့ၣ်ပှၤတၢ်လီၤတံၢ်ဒီးပာ်ဖျါထီၣ်န့ၢ်ပှၤ, ဒီးဟ့ၣ်ပှၤတၢ်မုၢ်လၢ်, ဒီးဟ့ၣ်ပှၤတၢ်အုၣ်ကီၤအသး. အဃိန့ၣ် ပတၢ်အိၣ်မူဝဲအံၤ ပန့ၢ်ဘၣ်ဝဲဒၣ် ပတၢ်အိၣ်မူအခီပညီမ့ၢ်နီၤ. အဃိန့ၣ်မ့ၢ်နီၤ, ပထံၣ်ဘၣ်ဝဲဒၣ်လၢ ပှၤကူၣ်ဘၣ်ကူၣ်သ့သ့ၣ်တဖၣ်န့ၣ်မ့ၢ်နီၤ, ကန့ၢ်ဘၣ်ဝဲဒၣ် တၢ်လၤကပီၤခိၣ်ဖးလၢကစၢ်ယွၤကတဲာ်ကတီၤန့ၢ်အဝဲသ့ၣ်တဖၣ်န့ၣ် အါအါဂီၢ်ဂီၢ်, အါန့ၢ်ဒံးပှၤဟးဂီၤဖိလၢအပာ်ဖှိၣ် တၢ်ထူးတၢ်တီၤလၢအကစၢ်ဒၣ်ဝဲအဂီၢ်ဝဲဖဲအတၢ်အိၣ်မူအဝဲအံၤမ့ၢ်နီၤ. ပတၢ်မၤလိတဘျီညါအံၤဒုးပှဲၤပှဲၤအံၤလီၤမ့ၢ်နီၤ, ဒီးမ်ယွၤဆိၣ်ဂ့ၤသုကိးဂၤဒဲးတက့ၢ်လီၤ. တၢ်ဘျုးဒိၣ်မး, န့ၢ်ဘၣ်ဒီးတၢ်ခွဲးတၢ်ယာ်ကဒီးတဘျီလံ လၢကစံးတ့ၢ်ဝဲဒၣ်ကစၢ်ကလုၢ်ကထါန့ၣ်လီၤ. တနံၤညါအံၤတၢ်မၤလိလၢယကဘၣ်တဲန့ၣ်မ့ၢ်ဝဲဒၣ် Tuesday မုၢ် 3 နံၤ, ခိၣ်တီမ့ၢ်ဝဲဒၣ် လၢဟီၣ်ခိၣ်အတၢ်ယိာ်တဖၣ်အပူၤ, လၢစံးထီၣ်ပတြၢၤခိၣ် 71 အပူၤန့ၣ် စီၤဒၤဝံးပာ်ဖျါထီၣ်ဝဲဒၣ် ဖဲအဝဲဘၣ်တၢ်ကိၢ်တၢ်ဂီၤအကတီၢ်အခါ, အဝဲဃ့တၢ်မၤစၢၤလၢယွၤ, ဒ်သိးလၢယွၤကဟ့ၣ်အီၤ တၢ်ဘံၣ်တၢ်ဘၢ, ကဒဲးဘၣ်ဒီး ဒ်သိးလၢယွၤကမၤပူၤဖျဲးအီၤလၢဒုၣ်ဒါအစုပူၤန့ၣ်လီၤ. စံးထီၣ်ပတြၢၤခိၣ် 71 အဆၢဖိ 3 န့ၣ်စံးဝဲဖဲအံၤ, စီၤဒၤဝံးဃ့ကညးတၢ်လၢယွၤ, ဒ်သိးလၢယွၤကမ့ၢ်ဝဲဒၣ်အလၢၢ် ဒီးကမ့ၢ်ဝဲဒၣ်တၢ်ပူၤဖျဲးအလီၢ်, ကဒဲးဘၣ်ဒီးဖဲန့ၣ် စံးဝဲစ့ၢ်ကီးလၢ နမ့ၢ်ဝဲဒၣ်ယလၢၢ်ဒီးယတိာ်တဖျၢၣ်န့ၣ်လီၤ. လၢၢ်လၢတၢ်ဒိလီၤဝဲဒၣ်တၢ်ဂၢၢ်တၢ်ကျၢၤ, ကဒဲးဘၣ်ဒီးဒိလီၤဝဲစ့ၢ်ကီးလၢတၢ်ဘံၣ်တၢ်ဘၢ, ကဒဲးဘၣ်ဒီးပထံၣ်ဘၣ်စ့ၢ်ကီးလၢ ကစၢ်ခရံာ်မ့ၢ်ဝဲဒၣ်ပလၢၢ်လၢ နၤယၤသ့ၣ်တဖၣ်အဂီၢ်န့ၣ်လီၤ. ကဒဲးဘၣ်ဒီးဖဲအံၤ လၢအဆၢဖိ 6 န့ၣ်, ဖဲစီၤဒၤဝံးဘၣ်တၢ်ကီတၢ်ခဲအကတီၢ်အခါအဆိကတၢၢ်, ဒီးသ့ၣ်ညါဝဲဒၣ်လၢ ယွၤမ့ၢ်ပှၤတဂၤလၢအအိၣ်ဒီး, တခီမ့ၢ်လၢအဝဲအိၣ်ဖျဲၣ်ထီၣ်လၢအမိၢ်ဒၢလီၢ်ပူၤဒၣ်လဲာ်, ယွၤကဟုကယာ်အီၤန့ၣ်လီၤ. ဒီးအဆၢဖိ 7 န့ၣ်, ဒီးစံးဝဲ, ဖဲယသးပှၢ်အခါန့ၣ် တဘၣ်ကွံာ်တ့ၢ်ယၤတဂ့ၤ, ဖဲယဂံၢ်စၢ်ဘၣ်စၢ်အခါန့ၣ် တဘၣ်လဲၤသဒၣ်ယၤတဂ့ၤ. အဝဲကဲထီၣ်သးစ့ၢ်ကီးလၢပှၤကညီ တုၤမ့ၢ်လၢအသးပှၢ်ထီၣ်အကတီၢ်အခါန့ၣ် ဂံၢ်ဘါသ့ၣ်တဖၣ်ကစးလီၤဝဲ, ဒီးညီနုၢ် ဒီးတၢ်ပာ်တ့ၢ်ကွံာ်အဝဲသ့ၣ်တဖၣ်အိၣ်ဝဲစ့ၢ်ကီးလီၤ. အဃိန့ၣ် စီၤဒၤဝံးဃ့တၢ်မၤစၢၤလၢယွၤ ဖဲအဝဲသးပှၢ်အကတီၢ်ခါ ဒ်သိးလၢယွၤသုတလဲၤပူၤကွံာ်အီၤတဂ့ၤ, သးပ့ၤနီၣ်အီၤတဂ့ၤန့ၣ်, ဃ့ဝဲဒၣ်တၢ်မၤစၢၤလၢယွၤလီၤ. ကဲဒ်ဘၣ်ဒီး စံးပာ်ဖျါခိၣ် 71 အဆၢဖိ 10 တုၤလၢ 11 န့ၣ် စံးဝဲစ့ၢ်ကီးလၢ ဒုၣ်ဒါသ့ၣ်တဖၣ် ကတိၤထီဒါအီၤ, ကဲဒ်ဘၣ်ဒီး ဒုၣ်ဒါသ့ၣ်တဖၣ်န့ၣ် ကူၣ်ထီၣ်လၢကမၤသံအီၤန့ၣ်လီၤ. ဒီးစံးဝဲစ့ၢ်ကီးဖဲအံၤ, ဒုၣ်ဒါသ့ၣ်တဖၣ်စံးဝဲစ့ၢ်ကီးလၢ ယွၤပာ်တ့ၢ်ကွံာ်အီၤလံ, ဒီးမ်ပလဲၤဒီးမၤန့ၢ်အီၤ, ပှၤလၢကမၤစၢၤအီၤတအိၣ်ဘၣ်န့ၣ်လီၤ. စီၤဒၤဝံးဃုဝဲဒၣ်တၢ်ဘံၣ်တၢ်ဘၢဒီးတၢ်မုၢ်လၢ်လၢယွၤ, ဖဲတၢ်ကဝီၤတံၢ်ဃာ်အီၤလၢဒုၣ်ဒါအခါ, ကဲဒ်ဘၣ်ဒီး ဒုၣ်ဒါသ့ၣ်တဖၣ်ပာ်ဒ့ၣ်ပာ်ကမၣ် ဒီးဆိကမိၣ်ဝဲလၢ ယွၤလဲၤသဒၣ်ဝဲက့ၤအီၤန့ၣ်လီၤ. လၢတၢ်ကီတၢ်ခဲအကတီၢ်ခါအံၤဖဲအံၤန့ၣ်, စီၤဒၤဝံးဃုဝဲဒၣ် တၢ်မၤမုာ်ထီၣ်က့ၤဝဲအသူၣ်အသးဒီးကဲဒ်ဘၣ်, ဒီးဃုဝဲစ့ၢ်ကီး တၢ်အုၣ်ကီၤလၢ အဝဲက့ၤသ့ၣ်နီၣ်ကဒါက့ၤလၢ ယွၤဟုကယာ်အီၤ လၢအပူၤကွံာ်န့ၣ်, လၢအပူၤကွံာ်သ့ၣ်တဖၣ်န့ၣ်စ့ၢ်ကီးလီၤ. ဒီးအဆၢဖိ 12 န့ၣ်, ဒီးစံးဝဲ, ယွၤဧၢ, တဘၣ်လဲၤယံၤဒီးယၤတဂ့ၤ, ယကစၢ်ဧၢ, မၤချ့ချ့လၢမၤစၢၤယၤန့ၣ်တက့ၢ်. ဒီးအဆၢဖိ 17 န့ၣ်, ဒီးစံးဝဲဒ်လဲၣ်, ဒီးအဝဲသ့ၣ်နီၣ်ဝဲ, ဒီးပာ်ပနီၣ်ဝဲစ့ၢ်ကီးလၢ ယွၤအိၣ်ဒီးအီၤဖဲအဝဲသးစၢ်ဒံးအကတီၢ်အခါန့ၣ်လီၤ. ဒီးသ့ၣ်နီၣ်ဝဲစ့ၢ်ကီးလၢယွၤသိၣ်လိသီလိအီၤဖဲအဝဲအညၣ်စၢ် ဖဲအဖိသၣ်ခွါအကတီၢ်ခါန့ၣ်လီၤ. စီၤဒၤဝံးဖဲအညၣ်စၢ်အကတီၢ်ခါ, အဝဲမ့ၢ်ပှၤတဂၤလၢပှၤကွၢ်သိန့ၣ်လီၤ. ဖဲခ့ယုၢ်ဒီးတၤသူသ့ၣ်တဖၣ်ဟဲအီၣ်ဝဲဒၣ် သိကတီၢ်ခါန့ၣ်, အဝဲဟံးန့ၢ်ဝဲဒၣ်, ဟံးက့ၤဝဲဒၣ်သိသ့ၣ်တဖၣ်လၢ ခ့ယုၢ်ဒီးတၤသူကိာ်ပူၤ ဒီးဖီယာ်ဝဲဒၣ်အခါဃံ ဒီးမၤသံဝဲဒၣ်ခ့ယုၢ်သ့ၣ်တဖၣ် တၤသူသ့ၣ်တဖၣ်န့ၣ်လီၤ. ဒီးအဆၢဖိ 22 န့ၣ်, ဒီးစီၤဒၤဝံးတဲဝဲဒ်လဲၣ်, ဒီးနဟ့ၣ်ဝဲအခွဲးလၢ ယကတူၢ်ဘၣ်ခီၣ်ဘၣ်ဝဲတၢ်နးတၢ်ဖှီၣ်, ပမ့ၢ်ဘၣ်တဲန့ၣ် တုၤဒၣ်လဲာ်လၢတၢ်သံတစုန့ၣ်လီၤ. ဘၣ်ဆၣ်သနာ်က့န့ၣ်, ဒီးအဝဲစံးဝဲဒ်အံၤ, ဒီးနကဟ့ၣ်က့ၤကဒါက့ၤ ယသးသမူကဒီးတဘျီဒီး, ဒီးနကဝံၢ်ဆၢထၢၣ်က့ၤယၤလၢဟီၣ်ခိၣ်အတၢ်ယိာ်တဖၣ်အပူၤန့ၣ်လီၤ. စီၤဒၤဝံးပာ်ခီပညီလၢ အဝဲဃ့ဝဲဒၣ်ယွၤလၢ ဒ်သိးလၢယွၤကကိးဂ့ၤဆၢထၢၣ်က့ၤအီၤကဒီးတဘျီဒီး လၢဟီၣ်ခိၣ်အတၢ်ယိာ်ပူၤန့ၣ် မ့ၢ်တၢ်မနုၤလဲၣ်. အဝဲအံၤပာ်ဖျါထီၣ်ဝဲဒၣ်စ့ၢ်ကီးလၢ ခါဆူညါနီၢ်ခိလၢတၢ်ကဂ့ၤဆၢထၢၣ်က့ၤဝဲဒၣ်လၢ ဟီၣ်ခိၣ်အတၢ်ယိာ်အပူၤလၢမ့ၢ်ဝဲဒၣ်တၢ်သံအပူၤန့ၣ်လီၤ. ဘၣ်သ့ၣ်သ့ၣ် ပဘၣ်လဲၤခီဖျိဘၣ်ဝဲ လီၤဂာ်ဝဲဒ်စီၤဒၤဝံး, ဒီးပဘၣ်ကွၢ်ဆၢၣ်မဲာ်ဝဲဒီးတၢ်ကိၢ်တၢ်ဂီၤ, ဒီးခီဖျိလၢတၢ်ကဝီၤတံၢ်ဃာ်ပှၤ, ခီဖျိလၢဒုၣ်ဒါလၢမ့ၢ်ဝဲဒၣ်မုၣ်ကီၤလံၢ်န့ၣ်လီၤ. လၢတၢ်ကီတၢ်ခဲအကတီၢ်ခါန့ၣ် တဲဝဲဒၣ် ယွၤကအိၣ်ဒီးပှၤန့ၣ်လီၤ. တမံၤမံၤအံၤန့ၣ် ယွၤကဟ့ၣ်အခွဲးလၢနၤယၤသ့ၣ်တဖၣ် လၢပဘၣ်ကွၢ်ဆၢၣ်မဲာ်ဝဲတၢ်ကီတၢ်ခဲ, ဒီးတုၤဒၣ်လဲာ်လၢ လၢခံကတၢၢ်လၢမ့ၢ်ဝဲဒၣ်ဒုၣ်ဒါလၢကမၤလီၤဖးပှၤ ပှၤလၢပအဲၣ်အီၤသ့ၣ်တဖၣ်န့ၣ် မ့ၢ်ဝဲဒၣ်တၢ်သံန့ၣ်လီၤ. ဘၣ်ဆၣ်သနာ်က့န့ၣ် ယွၤကကိးဂ့ၤဆၢထၢၣ်က့ၤဝဲနၤယၤသ့ၣ်တဖၣ် ကဒီးတဘျီဒီး ဖဲအတၢ်ဟးက့ၤလီၤခံစုစု လၢဟီၣ်ခိၣ်အတၢ်ယိာ်ပူၤဝံၤ ယွၤကကိးဂ့ၤဆၢထၢၣ်ဝဲနၤယၤ ဒီးပကဒိးန့ၢ်ဘၣ်ဝဲဒၣ် တၢ်မူထူယိာ်န့ၣ်လီၤ. မ်ယွၤဆိၣ်ဂ့ၤဘၣ်ကလုၢ်ကထါ ဒီးဆိၣ်ဂ့ၤဘၣ်ဖိသ့ၣ်တဖၣ်ကိးဂၤဒဲးန့ၣ်တက့ၢ်. တၢ်ဘျုး. ဂ့ၤလံ ခဲအံၤပကလဲၤဆူမုၢ်လွံၢ်နံၤတၢ်မၤလိ, မုၢ်လွံၢ်နံၤတၢ်မၤလိအခိၣ်တီန့ၣ်မ့ၢ်ဝဲ နပှၤသံန့ၣ်ကမူထီၣ်. ဖဲပကွၢ်ဃီၤ ယၡါယၤ 26 အဆၢဖိ 14 ဒီးအဆၢဖိ 19 န့ၣ်လီၤ. 14 န့ၣ် စံးဝဲဒၣ်ဒ်လဲၣ်န့ၣ်, အဝဲသ့ၣ်န့ၣ်သံလံ, ဒီးတမူဘၣ်ဝဲဘၣ်, မ့ၢ်ပှၤလီၤတဲာ်ဖိ, ဒီးတဂဲၤဆၢထၢၣ်ဘၣ်. မၤသးဒ်န့ၣ်ဒီး နအိၣ်သကိးတ့ၢ်ဒီးမၤဟးဂီၤလံအီၤ, ဒီးနမၤဟးဂီၤလံကယဲၢ်တၢ်ဒုးသ့ၣ်နီၣ်ထီၣ်အီၤလံ. ပှၤလၢအအၢသ့ၣ်တဖၣ်န့ၣ် ယွၤကမၤဟးဂီၤအဝဲသ့ၣ်န့ၣ်လီၤ. ဒီးလၢအဆၢဖိ 19 န့ၣ်, နပှၤသံန့ၣ်ကမူထီၣ်, ယပှၤအစိတဖၣ်ကဂဲၤဆၢထၢၣ်လီၤ. ဖုသ့ၣ်နီၣ်ထီၣ်ဒီးသးဝံၣ်တၢ်, ပှၤလၢအအိၣ်အဆိးလၢဟီၣ်ခိၣ်အကမူၣ်အကျါသ့ၣ်ဧၢ, အဂ့ၢ်ဒ်အံၤ, ဒ်နီၣ်ဧိၤမံၤဧိၤအပစီၤထံအသိးန့ၣ် မ့ၢ်နပစီၤထံ, ဒီးဟီၣ်ခိၣ်ကဟ့ၣ်ထီၣ်က့ၤပှၤသံတဖၣ်လီၤ. အဆၢဖိ 19 အံၤစံးဝဲဒၣ်လၢ ပှၤလၢအသံလၢယွၤအပူၤ, ပှၤလၢနာ်ယွၤဒီးသံဝဲသ့ၣ်တဖၣ်န့ၣ် မုၢ်တနံၤန့ၣ် ယွၤကဒုးဂဲၤဆၢထၢၣ်သမူထီၣ်က့ၤအီၤန့ၣ်လီၤ. ပမ့ၢ်ကွၢ်ဖဲယၡါယၤ 40 န့ၣ်, ဖဲဖဲအံၤန့ၣ် ယၡါယၤပာ်ဖျါထီၣ်ဝဲဒၣ် ယွၤအကံၢ်အစီလၢအဒိၣ်အမုၢ်ဒီးပှၤကညီအတၢ်ဂံၢ်စၢ်ဘါစၢ်န့ၣ်လီၤ. ပှၤကညီန့ၣ် လီၤဂာ်ဒ်သိးဒီးနီၣ်ဧိၤမံၤဧိၤ ဖီဧိၤ, ဖးထီၣ်တကၠိၢ်တလီၢ်ဘျီဒ်န့ၣ် ဟးဂီၤကွံာ်ဝဲဒၣ်န့ၣ်လီၤ. ဘၣ်ဆၣ်သနာ်က့ ယွၤကလုၢ်ယွၤကထါန့ၣ် အိၣ်ဂၢၢ်ဆိးကျၢၤဝဲထီဘိန့ၣ်လီၤ. ပမ့ၢ်ကွၢ်ဖဲယၡါယၤ 56 န့ၣ်, ပှၤကညီသ့ၣ်တဖၣ်န့ၣ် မၤတၢ်ဒဲးဘးဘၣ်သံ ဘၣ်ဆၣ်သနာ်က့န့ၣ် ယွၤန့ၣ်အဲၣ်ပှၤ ဒီးဟဲလီၤအုၣ်က့ၤခီၣ်က့ၤပှၤန့ၣ်လီၤ. ဒီးပမ့ၢ်ကွၢ်ဖဲယၡါယၤအပူၤန့ၣ် ဘၣ်ဃးဒီးတၢ်ဂဲၤဆၢထၢၣ်သမူထီၣ်ခဲအံၤန့ၣ် ဝံယၡါယၤပာ်ဖျါဒိၣ်ထီၣ် ဒီးမၤအါထီၣ်ဝဲဒၣ်န့ၣ်လီၤ. ပမ့ၢ်ကွၢ်ဖဲယၡါယၤ 26 ဆၢဖိ 19 န့ၣ် အနီၢ်ကစၢ်ဒၣ်ဝဲန့ၣ် နာ်ဝဲဒၣ်လၢမုၢ်တနံၤန့ၣ် အီၤဒီးပှၤလၢအစူၢ်က့ၤနာ်က့ၤယွၤသ့ၣ်တဖၣ်န့ၣ် ကဂဲၤဆၢထၢၣ်သမူထီၣ်က့ၤန့ၣ်လီၤ. ဒီးပမ့ၢ်ကွၢ်လၢပှၤအၢသ့ၣ်တဖၣ်အီၤဒ်န့ၣ် အဝဲသ့ၣ်ကဂဲၤဆၢထၢၣ်သမူထီၣ်က့ၤ ဘၣ်ဆၣ်သနာ်က့ကလဲၤဝဲဒၣ်လၢတၢ်ဟးဂူာ်ဟးဂီၤန့ၣ်လီၤ. ဖဲလီၣ်ဖျါခိၣ် 21 ဆၢဖိ 8 န့ၣ် ပှၤအၢပှၤသီသ့ၣ်တဖၣ်န့ၣ် အကဂဲၤဆၢထၢၣ်သမူထီၣ်က့ၤ ဒီးကသဂၢၢ်ဘၣ် ကဒိးန့ၢ်ဘၣ်ဝဲတၢ်စံၣ်ညီၣ် ဒီးကလီၤမၢ်ကွံာ်ဝဲဒၣ်န့ၣ်လီၤ. ပမ့ၢ်ကွၢ်ဖဲမၤလကံခိၣ် 4 ဆၢဖိ 1 န့ၣ် ကလီၤမၢ်ကွံာ်ဝဲဒၣ်ဒ်လဲၣ်ဃီလဲၣ်န့ၣ် အဂံၢ်မ့ၢ်ဂ့ၤ အဒ့မ့ၢ်ဂ့ၤ နီတမံၤဘၣ် စံးတၢ်န့ၣ် တၢ်ကမၤဟးဂီၤအီၤ လီၤဂာ်ဒ်သိးဒီး တၢ်မုၢ်တဘိပထဲးထီၣ်ဒီးအဂံၢ် ဘျီဒ်န့ၣ် မၤဟးဂီၤဒ်န့ၣ် အဝဲတမူလၢၤဘၣ် အချံသ့ၣ်တအိၣ်လၢၤဘၣ် တၢ်တအိၣ်လၢၤနီတမံၤလၢၤဘၣ် စံးဝဲဒၣ်ဒ်န့ၣ်လီၤ. ယိၤဟၣ် 5 ဆၢဖိ 29 န့ၣ် ဒီးကဟ့ၣ်ထီၣ်က့ၤပှၤလၢအမၤတၢ်ဂ့ၤတဖၣ်န့ၣ် ဆူတၢ်မူအတၢ်ဂဲၤဆၢထၢၣ် ဒီးပှၤလၢအမၤတၢ်အၢတဖၣ်န့ၣ် ဆူတၢ်စံၣ်ညီၣ်ဃၣ်အတၢ်ဂဲၤဆၢထၢၣ်န့ၣ်လီၤ. ပသ့ၣ်ညါလီၤ ဖဲကစၢ်ယ့ၣ်ၡူးခရံာ်ဟဲခံဘျီတဘျီန့ၣ် ပှၤသံလၢအနာ်ကစၢ်ယွၤသ့ၣ်တဖၣ်န့ၣ် ကဂဲၤဆၢထၢၣ်သမူထီၣ် ဆူတၢ်အမူလီၤ. ဘၣ်ဆၣ်သနာ်က့ ပှၤမူလၢအဝဲတနာ်ယွၤဘၣ်သ့ၣ်တဖၣ်န့ၣ် ကသံကွံာ်ဝဲဒၣ်န့ၣ်လီၤ. ဒီးလၢလီၣ်ဖျါ 21 ဆၢဖိ 8 ဒ်န့ၣ် တုၤမ့ၢ်အနံၣ် 1000 ဝံၤ ကစၢ်ယွၤ ကစၢ်ယ့ၣ်ၡူးခရံာ်ဟးက့ၤလီၤဒီးဝ့ၢ်ယရူၤၡလ့ၣ်အသီဒ်န့ၣ် ပှၤသံလၢအသံတ့ၢ်ကွံာ်ဝဲဒၣ်လၢကစၢ်ယ့ၣ်ၡူးခရံာ်ဟဲလီၤအခါန့ၣ် အဝဲသ့ၣ်ကဂဲၤဆၢထၢၣ်ကဒါက့ၤတဘျီကဒီး ဘၣ်ဆၣ်သနာ်က့ အတၢ်ဂဲၤဆၢထၢၣ်တခါအံၤန့ၣ် အကဲဝဲဒၣ်လၢ ဒ်သိးဒီး ဂဲၤဆၢထၢၣ်တဘျီဒ်န့ၣ် ယွၤမၤဟးဂီၤအဝဲသ့ၣ်အဃိန့ၣ် အဝဲသ့ၣ်တအိၣ်လၢၤလၢဟီၣ်ခိၣ်တဖျၢၣ်အပူၤန့ၣ်ဘၣ်. ပမ့ၢ်ကွၢ်လၢယၡါယၤ 25 အီၤဒ်န့ၣ် အဝဲလၢ ပှၤလၢအစူၢ်က့ၤနာ်က့ၤယွၤသ့ၣ်တဖၣ်ဟီ ဖဲန့ၣ် ယၡါယၤ 25 ဆၢဖိ 8 န့ၣ် ပာ်ဖျါထီၣ်ဝဲဒၣ်လၢ ယွၤမၤနၢၤတၢ်သံ. ယၡါယၤ 26 ဆၢဖိ 19 န့ၣ် နပှၤသံန့ၣ်ကမူထီၣ်, ယပှၤအစိတဖၣ်ကဂဲၤဆၢထၢၣ်လီၤ. ဝံယၡါယၤစံးဝဲဒၣ်လၢ ပှၤလၢအသံလၢယွၤအပူၤသ့ၣ်တဖၣ်န့ၣ် ကဂဲၤဆၢထၢၣ်သမူထီၣ်က့ၤ ဒီးစံးထီၣ်ပတြၢၤယွၤန့ၣ်လီၤ. ပတဲဒိ ပမ့ၢ်တအိၣ်ဒီးတၢ်မုၢ်လၢ်နီတမံၤဘၣ်, ပအိၣ်မူ ပမ့ၢ်သံဒီးဝံၤလီၤ, တၢ်တအိၣ်လၢၤနီတမံၤလၢၤဘၣ်. ပမ့ၢ်ဆိကမိၣ်ဒ်န့ၣ်ဒီး ခီမ့ၢ်န့ၣ် ပတၢ်အိၣ်မူ မ့ၢ်တခါအံၤမ့ၢ်ကတၢၢ်န့ၣ်ဒီး ဝံၤဝဲဒၣ်ဖဲန့ၣ်လီၤ. လၢန့ၣ်အမဲာ်ညါန့ၣ်န့ၣ် ဆိကမိၣ်ထီၣ်ကဒါက့ၤ ပှၤလၢပအဲၣ်သ့ၣ်တဖၣ် အိၣ်မူ ဒီးပသ့ၣ်ညါလိာ်သးဂ့ၤဒိၣ်မး မုာ်ဒိၣ်မး ဒီးအဝဲသ့ၣ်တဖၣ်သံကွံာ်, ပဝဲနာ်က့ၤပအိၣ်မူ ပသ့ၣ်ညါဒီးပှၤဂုၤဂၤသ့ၣ်တဖၣ် ဒီးပဝဲနာ်က့ၤကသံကွံာ်, ဒီးပတၢ်မုၢ်လၢ်လၢ တၢ်ဂဲၤဆၢထၢၣ်သမူထီၣ်က့ၤမ့ၢ်တအိၣ်ဘၣ်န့ၣ်ဒီး ပအိၣ်မူလၢဟီၣ်ခိၣ်ချၢတခါအံၤန့ၣ် ကကဲဝဲဒၣ်တၢ်ကလီကလီလီၤ. ပမ့ၢ်အိၣ်ဒီးတၢ်မုၢ်လၢ်လၢယွၤ, ပမ့ၢ်နာ်ယွၤလၢမုၢ်တနံၤ အကဒုးဂဲၤဆၢထၢၣ်သမူထီၣ်က့ၤ ပှၤလၢအစူၢ်က့ၤနာ်က့ၤအီၤသ့ၣ်တဖၣ်န့ၣ်ဒီး ယနာ်သပှၢ်ကတၢၢ်လၢပကအိၣ်မူတၢ်အိၣ်မူလၢအလီၤဆီန့ၣ်လီၤ. ယနာ်လၢတၢ်မၤလိတခါအံၤ ကဟ့ၣ်ပှၤတၢ်ဂံၢ်တၢ်ဘါန့ၣ်လီၤ. တၢ်ဘျုး. ဂ့ၤလံ, အခဲအံၤပကလဲၤကဒီးဆူမုၢ်ယဲၢ်နံၤ, တၢ်ဂ့ၢ်ခိၣ်တီန့ၣ်မ့ၢ်ဝဲဒၣ် ကယဲၢ်ပှၤမံလၢဟီၣ်ခိၣ်ကမူၣ်ပူၤတဖၣ်. လံာ်စီဆှံအသီတကတြူၢ်ကတိၤတၢ်ဂ့ၢ်ဖးဒိၣ်တခါ ဘၣ်ဃးဒီးပှၤသံအတၢ်ဂဲၤဆၢထၢၣ်သမူထီၣ်က့ၤအဂ့ၢ်အကျိၤန့ၣ်လီၤ. ဒ်န့ၣ်အသိး ပှၤသံအတၢ်ဂဲၤဆၢထၢၣ်သမူထီၣ်က့ၤအဂ့ၢ်အကျိၤ ဘၣ်တၢ်ပာ်ဖျါထီၣ်စ့ၢ်ကီးလၢ လံာ်စီဆှံအလီၢ်လံၤတကတြူၢ်အပူၤန့ၣ်လီၤ. ပှၤလၢအအိၣ်ဝဲဒၣ်လၢ လံာ်စီဆှံအလီၢ်လံၤတကတြူၢ်အပူၤ, ဒီးပှၤလၢအအိၣ်လၢ လံာ်စီဆှံအသီတကတြူၢ်အပူၤ အဆၢကတီၢ်သ့ၣ်တဖၣ်န့ၣ် အိၣ်ဒီးတၢ်မုၢ်လၢ်ဘၣ်ဃးဒီး ပှၤသံအတၢ်ဂဲၤဆၢထၢၣ်သမူထီၣ်က့ၤ လၢမုၢ်နံၤခံကတၢၢ် ဖဲကစၢ်ယ့ၣ်ၡူးခရံာ်ဟဲက့ၤခံဘျီတဘျီ ဒ်သိးနၤယၤ ပဝဲဒၣ်ကိးဂၤဒဲးလၢမုၢ်မဆါတနံၤန့ၣ်လီၤ. ပမ့ၢ်ဖးဝဲဒၣ် ယိၤဟၣ်ခိၣ် 11 ဆၢဖိ 24 န့ၣ် ပကထံၣ်ဘၣ်လၢ နီၢ်မၤသးအိၣ်ဒီးတၢ်မုၢ်လၢ်တခါန့ၣ်လီၤ. သနာ်က့န့ၣ် ပှၤအိၣ်ဝဲဒၣ်တနီၤလၢ တနာ်ဝဲဘၣ်ဃးဒီး ပှၤသံအတၢ်ဂဲၤဆၢထၢၣ်သမူထီၣ်က့ၤ အဂ့ၢ်အကျိၤန့ၣ်ဘၣ်. ပကဖးဒိကနၣ်သကိးလံာ်စီဆှံတဆၢ ပထံၣ်န့ၢ်အီၤလၢ ဝံဒၤနံးယ့လးခိၣ် 12 ဆၢဖိ 2, ဝံဒၤနံးယ့လးခိၣ် 12 ဆၢဖိ 2 တဲဘၣ်ပှၤဒ်အံၤ, ဒီးပှၤလၢအမံဝဲလၢဟီၣ်ခိၣ်အကမူၣ်အကျါအါဂၤန့ၣ် ကဖုသ့ၣ်နီၣ်ထီၣ်လီၤ. တနီၤနီၤလၢတၢ်မူအထူအယိာ်အဂီၢ်, ဒီးတနီၤနီၤလၢတၢ်မဲာ်ဆှးဒီးတၢ်မၤတရီတပါအီၤအထူအယိာ်အဂီၢ်လီၤ. လံာ်စီဆှံတဆၢအံၤ ဒုးနဲၣ်နၤယၤပဝဲဒၣ်ကိးဂၤဒဲး ဘၣ်ဃးဒီး ပှၤတီပှၤလိၤဒီးပှၤတတီတလိၤအတၢ်ဂဲၤဆၢထၢၣ်န့ၣ်လီၤ. ပမ့ၢ်ဖးဝဲဒၣ် 1 ကရံၣ်သူးခိၣ် 15 ဆၢဖိ 52 ဒီး 1 သ့းစၤလနံခိၣ် 4 ဆၢဖိ 14 တုၤလၢ 16 န့ၣ် ပကထံၣ်ဘၣ်လၢ ပှၤလၢအသံလၢ ခရံာ်ဖိသ့ၣ်တဖၣ်န့ၣ် ကဂဲၤဆၢထၢၣ် ဒီးကဒိးန့ၢ်ဘၣ်ဝဲဒၣ် တၢ်မူလီၤထူလီၤယိာ် ဖဲကစၢ်ယ့ၣ်ၡူးခရံာ်ဟဲက့ၤ ခံဘျီတဘျီ 21 စုန့ၣ်လီၤ. မ့မ့ၢ်ပှၤအၢပှၤသီဒီးပှၤတတီတလိၤဘၣ်သ့ၣ်တဖၣ်န့ၣ် တဂဲၤဆၢထၢၣ် ဖဲကစၢ်ယ့ၣ်ၡူးခရံာ်ဟဲက့ၤ ခံဘျီတဘျီန့ၣ်ဘၣ်. အဝဲသ့ၣ်ကအိၣ်ဒံးဝဲဒၣ်လၢတၢ်သွၣ်ခိၣ်အပူၤ အနံၣ် 1000 န့ၣ်လီၤ. ပမ့ၢ်ဖးဝဲဒၣ် လီၣ်ဖျါခိၣ် 20 ဆၢဖိ 5 န့ၣ် ပကထံၣ်ဘၣ်အဂ့ၢ်အကျိၤဖဲန့ၣ်လီၤ. အနံၣ် 1000 မ့ၢ်ဝံၤဒီး အဝဲသ့ၣ်ကဂဲၤဆၢထၢၣ် ဒ်သိးအဝဲသ့ၣ်ကဒိးန့ၢ်ဘၣ်ဝဲဒၣ် တၢ်သံလီၤထူလီၤယိာ်န့ၣ်လီၤ. အနံၣ် 1000 မ့ၢ်ဝံၤဒီး အဝဲသ့ၣ်ကဂဲၤဆၢထၢၣ် ဒ်သိးအဝဲသ့ၣ်ကသံဝဲဒၣ်လီၤထူလီၤယိာ်န့ၣ်လီၤ. တၢ်ဘျုးဒိၣ်မးလီၤ. ဒီးခဲအံၤန့ၣ်ဒုး ပအိၣ်ဘှံးနံၤတၢ်မၤလိဒုးတံၤဃီၤလၢဝဲဒၣ်လၢအကတၢၢ်လံမ့ၢ်နီၤ. အဃိန့ၣ် ဖဲအိၣ်ဘှံးနံၤတၢ်မၤလိဖဲအံၤမ့ၢ်နီၤ, တၢ်လၢယမိၣ်သးတဲလၢလီၢ်ခံကတၢၢ်န့ၣ် ကဲဒၣ်တၢ်တသ့ဒီးကစၢ်ယွၤဒုးတအိၣ်နီတမံၤဘၣ်မ့ၢ်နီၤ. ကစၢ်ယွၤတဂၤလၢအဝဲတ့လီၤဝဲဒၣ် တၢ်ခဲလၢာ်လၢတၢ်တအိၣ်နီတမံၤဘၣ်အပူၤန့ၣ်မ့ၢ်နီၤ. ဒီးအါန့ၢ်ဝဲန့ၣ် ဒ်သိးလၢဖဲပမ့ၢ်ဟီၣ်ခိၣ်န့ၣ် အဝဲတ့လီၤပှၤ ဟ့ၣ်ပှၤတၢ်မူအသါဒီးပကဲထီၣ်ပှၤကညီတဂၤနီၤ. ဒီးမုၢ်တနံၤလၢပမ့ၢ်က့ၤဒါကဆူဟီၣ်ခိၣ်န့ၣ်န့ၣ် လၢပကက့ၤမူထီၣ်ကဒါ အကက့ၤမၤမူထီၣ်ပှၤန့ၣ် လၢအဂီၢ်န့ၣ် တမ့ၢ်တၢ်လၢအကီဘၣ်မ့ၢ်နီၤ. တၢ်မ့ၢ်သး ပဘၣ်သ့ၣ်ညါဝဲဒၣ်လၢ ပတၢ်အိၣ်မူန့ၣ် မ့ၢ်ပမၤဘၣ်အသးစ့ၢ်ကီးဧါ, ဒီးပမၤတၢ်လၢအဂီၢ်စ့ၢ်ကီးဧါမ့ၢ်နီၤ. ဘၣ်မနုၤဃိလဲၣ် ကစၢ်ယွၤန့ၣ် အဝဲသ့ၣ်ညါဝဲဒၣ်အပှၤစီဆှံအမံၤကိးဂၤဒဲးလၢတၢ်သွၣ်ခိၣ်အပူၤမ့ၢ်နီၤ. အဃိန့ၣ်လၢပမူ ပတၢ်အိၣ်မူအဆၢကတီၢ်န့ၣ်မ့ၢ်နီၤ, မ်ပကဂုာ်ကျဲးစၢးလၢပကကဲစ့ၢ်ကီးပှၤစီဆှံ ဒီးပကတုၤစ့ၢ်ကီးဝဲဒၣ်လၢမူခိၣ်လၢအတၢ်ဟဲက့ၤခံဘျီတဘျီမ့ၢ်နီၤ. အိၣ်ဘှံးနံၤတၢ်မၤလိတဘျီညါဒုးပှဲၤပှဲၤအံၤ, ဒီးအါန့ၢ်ဝဲန့ၣ် စံးဘျုးဘၣ်စ့ၢ်ကီးဝဲဒၣ်သရၣ်ကိးဒံကိးဂၤဒဲးလၢဟ့ၣ်နီၤလီၤပှၤလၢအိၣ်ဘှံးနံၤတၢ်မၤလိ, ဒီးပှၤလၢဟဲဒိကနၣ်ဒီးမၤလိအိၣ်ဘှံးနံၤတၢ်မၤလိလၢပှၤကိးဒံကိးဂၤဒဲးမ့ၢ်နီၤ. အဃိန့ၣ် ပကထံၣ်သးလၢအိၣ်ဘှံးနံၤတၢ်မၤလိလၢခံတနွံကဒီးမ့ၢ်နီၤ, ဒီးပကမၤလိဘၣ်ဃးဝဲဒၣ်လၢတၢ်မၤလိယဲၢ်မ့ၢ်နီၤ. တၢ်ဘျုးကိးဂၤဒဲး ဒီးမ်ယွၤဆိၣ်ဂ့ၤဘၣ်သုကိးဂၤဒဲးတက့ၢ်မ့ၢ်နီၤ.